ထီၣ်လံာ်စီဆှံ ဒ်တၢ်ကစီၣ်ကဟဲဝဲအသိး ဖျါဖဲဒၣ် ထါစံးထီၣ်ပတြၢၤ ယုၢ် 1 ဆၢဖိ 1 တုၤလၢ 6. ပှၤလၢအတလၢဘၣ်ဝဲလၢပှၤတတီတလိၤဘၣ်အကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒုၣ်တၢတၢ်အလီၤဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဒီးမုၢ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. ဒီးကမၤသးဒ်သ့သူၣ်လီၤအသးလၢထံဖိကျိအနံၤလၢ အသၣ်ထီၣ်လၢအဆၢကတီၢ်ဒၣ်ဝဲ, ဒီးအလၣ်တလီၤညိဘၣ်အသိးန့ၣ်လီၤ. ဒီးကယဲၢ်အမၤတၢ်တမံၤလၢ်လၢ်န့ၣ် ကကဲထီၣ်လီၤထီတၢ်လီၤ. ပှၤတတီတလိၤဘၣ်န့ၣ် တဒ်န့ၣ်အသိးဘၣ်. မ့ၢ်အမၤအသးဒ်ဖ့လၢကလံၤအူဒံကွံာ်အီၤအသိးန့ၣ်လီၤ. မၤသးဒ်န့ၣ်ဒီးလၢတၢ်စံၣ်ညီၣ်အပူၤန့ၣ် ပှၤတတီတလိၤဘၣ်န့ၣ်တဆၢထၢၣ်ဘၣ်, ဒီးပှၤတၢ်ဒဲးဘးဖိလၢပှၤအတီအလိၤအတၢ်အိၣ်ဖှိၣ်အကျါဘၣ်. အဂ့ၢ်ဒ်အံၤ, ယွၤသ့ၣ်ညါပှၤအတီအလိၤအကျဲန့ၣ်လီၤ. မ့မ့ၢ်ပှၤတတီတလိၤဘၣ်အကျဲန့ၣ် ကတုၤလၢတၢ်ဟးဂူာ်ဟးဂီၤလီၤ. တၢ်ဘျုး တၢ်ဘျုးဒိၣ်မးလီၤ. ဆၢကတီၢ်နၣ်ရံၣ်အံၤ ပှၤလၢကဟ့ၣ်တၢ်ကစီၣ် ကစၢ်အကလုၢ်ကထါမ့ၢ်ဝဲဒၣ် ပမိၢ်သရၣ်မုၣ်ဒိၣ် စ့လၢ သရၣ်မုၣ်ဒိၣ်လါၡံန့ၣ်လီၤ. ဖဲလီၤတၢ်ဆၢကတီၢ်လၢ မိၢ်စုပူၤလၢလၢဆ့ဆ့န့ၣ်လီၤ. သိသးခုစံးဘျုးဘၣ်ကစၢ်ယွၤအဘျုးအဖှိၣ်န့ၣ်လီၤ. ပှၤကွဲးထါတဲဝဲဒၣ် စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဘျုးအဖှိၣ်အိၣ်ဝဲ လီၤထူလီၤယိာ်လီၤ. ကစၢ်ယွၤအလီၢ်အိၣ်ဝဲဒၣ်လၢပကဘၣ်စံးဘျုးစံးထီၣ်ပတြၢၤက့ၤအီၤ, အဝဲန့ၣ်ဂ့ၤ. အဃိန့ၣ် လၢပတၢ်အိၣ်မူပူၤ တၢ်လဲၤခီဖျိတၢ်ကီတၢ်ခဲတၢ်ကွၢ်ဆၢၣ်မဲာ်မ့ၢ်အိၣ်သနာ်က့န့ၣ် ပဘၣ်စံးဘျုးကစၢ်ယွၤ လၢကစၢ်ယွၤအိၣ်ဒီးပှၤန့ၣ်လီၤ. ဒီးပှၤကွဲးထါအဝဲတဲဒၣ် နဲၣ်လိပှၤဒ်သိးပကဂုာ်ထီၣ်ပမုၢ်နံၤ, ဒ်သိးပကမၤန့ၢ်ဘၣ်သးလၢအကူၣ်တၢ်သ့, ပဂုာ်ထီၣ်က့ၤဘၣ်ပမုၢ်နံၤသ့ၣ်တဖၣ်, တသီဘၣ်တသီ, တသီဘၣ်တသီ, ဘၣ်တဘျီဘျီဒုးမုာ်, ဘၣ်တဘျီဘျီဒုးဖှီၣ်လီၤ. ဒီးဘၣ်ဆၣ်သနာ်က့န့ၣ် ပကသ့ၣ်ညါပဝဲဒၣ် ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်, ပသးသမူစးထီၣ်လၢပအိၣ်လၢပမိၢ်ဟၢဖၢပူၤ ဒ်ပတဲအသိးဘၣ်နီၤ, တုၤလၢပသးသမူကတၢၢ်, တုၤလၢပတုၤလၢတၢ်သွၣ်ခိၣ်ပူၤ, ပသးသမူတစိၤဒၣ်န့ၣ်, အနံၣ်ကအိၣ်ထဲလဲၣ်ထဲလဲၣ်, တနီၤနီၤဒုးအနံၣ်ကစၢ်, တနီၤနီၤတကဲ, တၢ်ဘၣ်ဆၣ်က့န့ၣ် တၢ်ခဲလၢာ်ခဲဆ့န့ၣ် ပနာ်လၢကစၢ်ယွၤအိၣ်ဒီးပှၤ, ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤဆှၢပှၤန့ၣ်လီၤ. ပနာ်အီၤဒ်န့ၣ် ဒီးအါတက့ၢ် ပလဲၤတၢ်လၢကစၢ်ယွၤအပူၤလီၤ. ဘၣ်ဆၣ်သနာ်က့ ဆၢကတီၢ်ခဲအံၤ ပမ့ၢ်ကွၢ်က့ၤန့ၣ် တၢ်ဆီၣ်သနံးပှၤအါထီၣ်လၢပတၢ်အိၣ်မူပူၤ, တၢ်ဆီၣ်သနံးပှၤအါထီၣ်, ဒီးပမ့ၢ်ကွၢ်န့ၣ် လၢတမ့ၢ်ထဲလၢပှၤသးပှၢ်ဘၣ်, ဖိသၣ်သးစၢ် ဒီးပှၤသးပှၢ်ခဲလၢာ်ဘၣ်ကွၢ်ဆၢၣ်မဲာ်တၢ် မဟိမဟါဖိန့ၣ်ဒီးပထံၣ်ဘၣ်လီၤ. လၢအဝဲန့ၣ် Facebook ဖီခိၣ်န့ၣ် ပိာ်မုၣ်ဖိသၣ်ဖိတဂၤအိၣ်အယဲၢ်တီၤဒံးလီၤ. အဝဲ suicide လီၤအသး, suicide လီၤအသးဘၣ်နီၤ. ဒီးတၢ်ဖိသၣ်လီၤ, တၢ်ယဲၢ်တီၤစိၤ ကဝးဒံး 10, 12 နံၣ်အဘၢၣ်စၢၤဖိဘၣ်နီၤ. ဒီးဖိသၣ်တဂၤ လၢပနီၢ်စံးခါညီနုၢ်ပတနၢ်ဟူပူၤဒ်န့ၣ်ဘၣ်နီၤ. ဒီးခဲခါဆၢကတီၢ်ခဲအံၤ အဝဲဘၣ်တူၢ်တၢ်အသးဘၣ်ဖှီၣ်ထဲလဲၣ်, အဝဲဖိသၣ်ဒၣ်လဲာ်န့ၣ် အဝဲ အါတက့ၢ်န့ၣ် ဖိသၣ်န့ၣ် တဆိကမိၣ်တၢ်ကီတၢ်ခဲ ဘၣ်ဆၣ်က့န့ၣ် လၢအသးညါန့ၣ် တၢ်အိၣ်အသးဒ်လဲၣ်, အဝဲအံၤန့ၣ် ပဆိကမိၣ်သ့လီၤ. ဒီးဒ်န့ၣ်အသိး အခဲပမ့ၢ်ကွၢ်လၢပှၤသးစၢ်သ့ၣ်တဖၣ်ဘၣ်နီၤ, ပှၤသးစၢ်သ့ၣ်တဖၣ်ဘၣ်နီၤ, တဘျီဘျီန့ၣ် ယသးညါန့ၣ် တၢ်သယုၢ်ယသး, ယဖိရၢစိၤဒၣ်န့ၣ် တမ့ၢ်ထဲလၢယဖိအနီၢ်ဘၣ်နီၤ, ယဖိသူၣ်ဘီၣ်သးစၢ်ရၢဘၣ်နီၤ, ယဖိသူၣ်ဘီၣ်သးစၢ်ရၢ တအိၣ်လၢယကပၤလၢၤဘၣ်နီၤ, အဝဲသ့ၣ်ထွးထီၣ်ဝဲတဂၤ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  အဝဲသ့ၣ်ထွးထီၣ်ဝဲမ့ၢ်ဝံၤန့ၣ် ကဟဲက့ၤန့ၣ် တညီဘၣ်နီၤ, အဝဲသ့ၣ်တဟဲက့ၤလၢ အဝဲကဆဲးဆူညါဆူညါ, ဒ်န့ၣ်စ့ၢ်မ့ၢ် တဘျီအဝဲသ့ၣ်ဟးဖးဒီးပှၤလံဘၣ်နီၤ, ဒ်န့ၣ် ဒီးဘၣ်မနုၤဃိလဲၣ်ဘၣ်နီၤ, တၢ်အိၣ်အမျိုးမျိုး, တၢ်အိၣ်အမျိုးမျိုး တၢ်လၢအဝဲသ့ၣ်သနာ်က့န့ၣ် ဘၣ်ပျံၤတၢ်ဖုးတၢ်, တၢ်ဆီၣ်သနံးသ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ်အိၣ်အဃိဘၣ်နီၤ, ဒီးပှၤသးပှၢ်မ့ၢ်ဂ့ၤ ပဝဲပကဲမိၢ်ပၢ်ဒီးစ့ၢ်ကီးန့ၣ် ပဘၣ်ကွၢ်ဆၢၣ်မဲာ်တၢ်လီၤဘၣ်နီၤ. ဒီးတၢ်ကွၢ်ဆၢၣ်မဲာ်ဝဲအံၤ ဘၣ်မနုၤအဃိလဲၣ်, ပဆိကမိၣ်ထီၣ်, ပဆိကမိၣ်ထီၣ်န့ၣ် ဒီးပဘၣ်မၤလိက့ၤဒၣ်ကစၢ်ယွၤလီၤ. ဘၣ်မနုၤအဃိလဲၣ်န့ၣ် ပအိၣ်ဘၣ်လၢကစၢ်ယွၤအစုဖီလာ်အဃိန့ၣ်, ဒီးအဃိန့ၣ်ဒီးပမၤန့ၢ်တၢ်မနုၤလဲၣ်န့ၣ်, လၢတၢ်ကွၢ်ဆၢၣ်မဲာ်ခဲလၢာ်အပူၤန့ၣ် ကစၢ်ယွၤလိၣ်ဘၣ်လၢပကသုးဘူးဆူအအိၣ်လီၤ. ပကသုးဘူးပသးဆူအအိၣ်လီၤ. လၢပတၢ်လဲၤ, လၢပတၢ်အိၣ်, ဒီးပကနာ်အါထီၣ်ကစၢ်ယွၤ, ပကသုးဘူးပသးလီၤလီၤဆ့ဆ့လၢကစၢ်ယွၤအပူၤန့ၣ် ကစၢ်ယွၤလိၣ်ဘၣ်. အဃိန့ၣ် ပမ့ၢ်ကွၢ်က့ၤပတၢ်အိၣ်မူဘၣ်နီၤ, ပမ့ၢ်ကွၢ်က့ၤစနစ်တခါ, စနစ်တခါအံၤန့ၣ် အဝဲအံၤန့ၣ် ပမၤအဝဲအံၤန့ၣ် တကြၢးလၢၤဘၣ်, တဘၣ်လၢၤဘၣ် ဆိုရင် ပဘၣ်ပြောင်း ပစနစ်ဖိ, ပဘၣ်ပြောင်း ပစနစ်ဖိ, တၢ်လၢဟီၣ်ခိၣ်အကျိာ်အကျဲဝဲန့ၣ်, တၢ်ဝဲအံၤပမၤဒ်အံၤန့ၣ် တလိၤလၢၤဘၣ်, တကဲထီၣ်အတၢ်ဘျုးတၢ်ဖှိၣ်ဘၣ် ဆိုရင်န့ၣ် ပဘၣ်ပြောင်း ပစနစ်ဖိ. ဒ်န့ၣ်အသိးလီၤ. လၢပတၢ်အိၣ်မူပူၤန့ၣ် တၢ်ကွၢ်ဆၢၣ်မဲာ်တၢ်လဲၤခီဖျိသ့ၣ်တဖၣ်အိၣ်ဝဲအံၤန့ၣ် ဘၣ်မနုၤအဃိလဲၣ်. အဝဲပဘၣ်ပြောင်း ပတၢ်အိၣ်မူအစနစ်, ပတၢ်အိၣ်မူအစနစ်သ့ၣ်တဖၣ် ပဘၣ်ပြောင်း, ပဘၣ်မၤလိက့ၤပသးလၢကစၢ်ယွၤ. အါဒၣ်တက့ၢ်န့ၣ် တၢ်အံၤန့ၣ် ပတသ့ၣ်ညါဒီး ပအိၣ်မူဂၤဖဲပသး ကစၢ်ယွၤလိၣ်ဆဲးတၢ်တမျိုး, ဝဲပအဲၣ်ဒိးအိၣ်မူတၢ်တမျိုး, ဆိုတော့ တဘၣ်လီၤအသးအခါန့ၣ် တၢ်လဲၤခီဖျိတၢ်ကွၢ်ဆၢၣ်မဲာ်တုၤဒၣ်လဲာ်တုၤတပှဲၤဒီး ဒ်သိးဖဲမုၢ်ကပတဲဘၣ်နီၤ တၢ်ကီတၢ်ခဲသ့ၣ်တဖၣ်အိၣ်ထီၣ်ဝဲန့ၣ်လီၤ. အဃိန့ၣ် ပမ့ၢ်ကွၢ်က့ၤ ဖဲမုၢ်ကဖိမုၣ်ဖိဖးထီၣ် လၢ ထါစံးထီၣ်ပတြၢၤယူၢ် 1 အဝဲပသ့ၣ်ညါကိးဂၤဒဲးလီၤ. ပှၤလၢအတလဲၤဘၣ်လၢပှၤတတီတလိၤဘၣ် အတၢ်ကူၣ်ထီၣ်ဖးလီၤအပူၤ, တဆၢထၢၣ်ဘၣ်ဝဲလၢပှၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤန့ၣ် ဘၣ်ဆိၣ်ဂ့ၤဝဲလီၤ. အဝဲအံၤန့ၣ် road map လၢပကဘၣ်လဲၤတၢ်, ပကဘၣ်အိၣ်ဒ်လဲၣ်, ပကဘၣ်ဆ့ၣ်နီၤဒ်လဲၣ်, ပကဘၣ်ဆၢထၢၣ်ဒ်လဲၣ်. အဃိန့ၣ် ပတလဲၤဘၣ်လၢပှၤတတီတလိၤအကျဲ. အခဲအံၤ ပစဉ်းစားကွၢ်ယံၤနီၤ ပှၤတတီတလိၤန့ၣ်, ပှၤတတီတလိၤန့ၣ်, တတီတလိၤန့ၣ် အိၣ်အါကဲၣ်ဆိးအဃိဒီး ကဲလီၤအံၤတၢ်တီတၢ်လိၤ အၢ ဘၣ်ကစီဒီန့ၣ်, ဘၣ်ဆၣ်က့လၢယွၤအမဲာ်ညါန့ၣ် တဘၣ်, တၢ်တတီတလိၤ ပဝဲသနာ်က့န့ၣ် ပအိၣ်မူဒီး ပယီနီသီကီ, ပယီနီသီကီလၢ ပှၤတတီတလိၤအကျါဒီး အိ တၢ်ဝဲအံၤလီၤ. အဃိန့ၣ် ပဘၣ်မၤလိက့ၤပကျဲ တၢ်တီတၢ်လိၤန့ၣ် မနုၤလဲၣ်. ပဘၣ်မၤလိ, ဒီးဆၢထၢၣ်, ဒီးပှၤလၢ, ဒီးတဆၢထၢၣ်ဘၣ်လၢ ပှၤမၤတၢ်ဒဲးဘးဖိ, ပှၤမၤတၢ်ဒဲးဘးဖိ, ပှၤမၤတၢ်ဒဲးဘးအခဲ ဆၢကတီၢ် သုမ့ၢ်ပာ်သူၣ်ပာ်သး ပှၤမၤသံမၤဂီၤတၢ်ရဲၣ်ဝဲ, ရှုမဲာ်ကဲမဲာ်လီၤ. ပှၤအသးသမူတဖျၢၣ်န့ၣ် ပမ့ၢ်ဘၣ်တဲန့ၣ် တပာ်ဝဲအလုၢ်အပှ့ၤလၢ 13 ဒီးမၤသံတၢ်, အခဲပထံၣ်ဘၣ်လၢ နၢ်ဒံဖိတစူၢ်အီၤဒီးမၤသံဖိသၣ်, ဒီး 13 ဒီးမၤသံတၢ်န့ၣ် ပကတဲလၢပယီၤကျိာ်န့ၣ် လက်ရင့်သွားပြီ, လက်ရင့်သွားပြီ. ဒီးမၤကမၤတၢ်ဒဲးဘးဝဲန့ၣ်န့ၣ် တကီလၢအဝဲသ့ၣ်အဂီၢ်လၢၤ, ဒီးပဝဲပဘၣ်အိၣ်မူလၢပှၤသ့ၣ်တဖၣ်အကျါန့ၣ် ပကဃုထၢပကျဲဒ်လဲၣ်. အဝဲန့ၣ် တၢ်ဝဲန့ၣ်ကစၢ်ယွၤကတိၤတၢ်ဒီးပှၤလီၤ. ကစၢ်ယွၤကတိၤတၢ်ဒီးပှၤ, ဒီးဒ်န့ၣ်အသိးလီၤ အခဲပမ့ၢ်ဘၣ်တဲန့ၣ်လၢ တၢ်ဃံးတၢ်စ့ၤလီၤ. တၢ်ဃံးတၢ်စ့ၤလီၤတၢ်ဒီး ဒ်သိးပကအီၣ်ဘၣ်အီဘၣ်အဂီၢ်, အခဲဆိၣ်အံၤလၢပသ့ၣ်ညါလီၤ. ပဖိသ့ၣ်တဖၣ်လၢတၢ်ဖံးတၢ်မၤအဂီၢ်, အဝဲသ့ၣ်ဘၣ်ဃုကျဲ, ဘၣ်ဃုတၢ်မၤရၢန့ၣ် စှၤလီၤစှၤလီၤဘၣ်နီၤ, ခီဖျိလၢထံကီၢ်အတၢ်အိၣ်သးမ့ၢ်ဂ့ၤဘၣ်နီၤ, တၢ်သ့ၣ်တဖၣ်အံၤန့ၣ်န့ၣ် ဒီးတနီၤနီၤန့ၣ် ဃုတူၢ်ဃုကျဲတသ့လၢၤဘၣ်, ဘၣ်တၢ်ဆွဲၣ်အီၤလၢ တၢ်တၤတိၢ်တၤစ့, ဒီးပထံၣ်ဘၣ်လီၤ ပနၢ်ဟူလီၤ. အၢ ပှၤတဂၤန့ၣ်ဘၣ် အကမၣ်ထီၣ်လၢအကလီၢ်အကယၤ, ဟဲဘၣ်မနုၤအဃိလဲၣ်, မ့ၢ်လၢတၢ်တၤတိၢ်တၤစ့ အဝဲဒ်သိးကမၤန့ၢ်တဘီဘီဧါ ကမၤန့ၢ်တဘီဘီဧါ တၢ်မုၣ်ကီၤလံၢ်န့ၣ်ဆွဲၣ်နၤန့ၣ်, ဒ်န့ၣ်စ့ၢ်မ့ၢ်, အဃိန့ၣ် ပသုတဆ့ၣ်နီၤဘၣ်လၢ ပှၤမၤတၢ်ဒဲးဘးဖိအကျါ, ပသုတဆၢထၢၣ်ဘၣ်လၢပှၤမၤတၢ်ဒဲးဘးဖိအကျါ, ဒီးပသုတဆ့ၣ်နီၤဘၣ်လၢပှၤဒုၣ်ဒွဲၣ်တၢ်, ပှၤဒုၣ်ဒွဲၣ်တၢ်ဘၣ်နီၤ. အခဲပမ့ၢ်ကွၢ်လၢ တၢ်လၢယၤ နောက်ပိုင်း ယတသ့ကွၢ် Facebook လၢၤ, နမ့ၢ်ကွၢ်လီၤတၢ်ဒီး ပှၤကညီအဆဲဆဲန့ၣ်အုၣ်လီၤသး တမုာ်ဘၣ်နီၤ တမုာ်ပှၤ, ဒီးတနီၤနီၤန့ၣ် အဝဲတီၢ်လီၤအသးလီၤ ဒ်စ့ၢ်မ့ၢ်န့ၣ်ဒီး အဝဲအဲၣ်ဒိးတဲဝဲဒၣ် ပှၤတဂ့ၤဘၣ် အါတက့ၢ်န့ၣ် အ comment န့ၣ် ဟဲထီၣ်အတဂ့ၤလီၤ. ပှၤတဂၤလၢမ့ၢ်တဲတဂ့ၤန့ၣ် အဖီလာ်န့ၣ် ဝဲတဂ့ၤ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 လီၤ. ပှၤတဂၤန့ၣ် အဝဲအဲၣ်ဒိးမၤတၢ်အဂ့ၤဖိ, တီၢ်လီၤတၢ်အဂ့ၤဖိ ဘၣ်ဆၣ်က့လၢအ comment ညါန့ၣ် ပှၤတဲအီၤဒ်န့ၣ် နဲနဘၣ်မနုၤ နဲနဘၣ်မနုၤ, ငဲၢ်ကၠိငဲၢ်နၢ်ဖီၣ်တဘီတၢ်ဒီးဒုၣ်ဒွဲၣ်တၢ်, ဒီးဒ်န့ၣ်အသိးလီၤ. တဘျီဘျီန့ၣ် သရၣ်ဒီးဟီတရါ, ပှၤဟီတရါဒီးအမျိုးမျိုးလီၤ. ပှၤဟီတရါဒီးအမျိုးမျိုး လိၤလၢပှၤဒီးအိၣ် တလိၤလၢပှၤဒီးအိၣ်လီၤ. ဒီး ပမၤဒ်လဲၣ်, ပှၤဒုၣ်ဒွဲၣ်တၢ်, ပှၤဒုၣ်ဒွဲၣ်တၢ်တၢ်ဒီး ဝဲစ့ၢ်ကီးန့ၣ် ပူၤမသံပာ်မသံဒီး ပလဲၤဒုၣ်ဒွဲၣ်စ့ၢ်ကီးပှၤမး, တၢ်ဃိသတးယဲတၢ်အိၣ်ဖှိၣ်ဖိဒီးယတဲ, ပှၤပကလါဟီသရၣ်ထဲလဲၣ်ဂ့ၤထဲလဲၣ်ဂ့ၤန့ၣ် ဟးတဲတဂ့ၤ ဟးဒုၣ်ဒွဲၣ်တၢ်တဂ့ၤ, တၢ်ဝဲန့ၣ်ကစၢ်ယွၤတအဲၣ်, အဝဲမ့ၢ်မၤတၢ်မ့ၢ်တဘၣ်လၢကစၢ်ယွၤအမဲာ် ကစၢ်ယွၤကမၤ ကကွၢ်ကျဲၤယဲလီၤ. တဲသုမ့ၢ်လဲၤပိာ်လီၤအဆံဒီးသုလဲၤဒုၣ်ဒွဲၣ်အီၤလၢတၢ်ဖးလၢ်န့ၣ် အဝဲန့ၣ်တၢ်ဒဲးဘးဘၣ်သု. ဘၣ်မနုၤဃိလဲၣ်န့ၣ် တဘျီဘျီ ပကွၢ်ဒီးပသးအ့ဂံၢ် တဘၣ်လၢပတၢ်စူၢ်တၢ်နာ်, တဘၣ်လၢပတၢ်ပာ်သူၣ်ပာ်သးဒီး ပအဲၣ်ဒိးကတိၤအီၤ ပအဲၣ်ဒိးတဲအီၤ. ယဲစိၤ ယမ့ၢ်ကွၢ်စိၤ ယတကွၢ်လၢ အဝဲဒ်ဟဲတဂ့ၤန့ၣ် ယ block ယထါန့ၣ် ယတကွၢ်လၢၤဘၣ်နီၤ. ဒီးတနီၤနီၤသရၣ်ရၢန့ၣ်န့ၣ် ဟီတရၣ် ပဝဲအါတက့ၢ်လၢပဝဲဘျၢထံခရံာ်ဖိရၢန့ၣ် ပဟီတရၣ်အ့ၣ်အ့ၣ်ဆ့ဆ့ ယိယိသးသးဖိရၢန့ၣ်ဒုး လီၤတၢ်မၤနီၣ်မၤဃါဖိရၢအိၣ်ဒီးပမၤနီၣ်ပတူၢ်လိာ်သ့ဘၣ်နီၤ. အဃိန့ၣ် ဘၣ်ဆၣ်သနာ်က့န့ၣ် ပှၤဘလၢတဲတဲန့ၣ် သုတဒုၣ်ဒွဲၣ်တၢ်တဂ့ၤဘၣ်နီၤ. အဝဲတၢ်မၤဖိအသးန့ၣ် တနံၤတနံၤန့ၣ် ပမၤတစဲးတစဲးဝဲန့ၣ် ပမၤယၤဘၣ်နီၤ. အဃိန့ၣ်ကစၢ်ယွၤန့ၣ် တအဲၣ်ဒိးမၢပမၤ, အဲၣ်ဒိးမၢပမၤလိၤက့ၤအကျဲ, ပကျဲ တၢ်လၢဆံးဆံးဖိဒၣ်လဲာ်န့ၣ် အဝဲအဲၣ်ဒိးမၢပမၤလိၤက့ၤအကျဲ ဒီးပှၤလၢအိၣ်မူဘၣ်နီၤ, ပှၤလၢအိၣ်မူဒီးကတဲာ်ကတီၤက့ၤအကျဲဒ်န့ၣ်တခီန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤ. အဃိတနံၤတနံၤဒ်သိးပကဘၣ်ဆိၣ်ဂ့ၤန့ၣ် ပကမၤလိၤက့ၤပကျဲ. ဒီးအဝဲဘၣ်ဆိၣ်ဝဲဒ်လဲၣ်. အဝဲ ဒီးမုၢ်လၢ်ဝဲလၢယွၤအတၢ်သိၣ်တၢ်သီ, တၢ်ဘျုးတၢ်ဖှိၣ်အီၤအိၣ်ဒ်လဲၣ်, မုၢ်လၢ်ဝဲလၢယွၤအတၢ်သိၣ်တၢ်သီ, အိ တနံၤညါအံၤကစၢ်ယွၤကတဲယၤဒ်လဲၣ်. အဃိန့ၣ် ပဘၣ်တဲသ့ၣ်နီၣ်ပသး, တနံၤညါအံၤကစၢ်ယွၤတဲနၤမနုၤလဲၣ်. တနံၤညါကစၢ်ယွၤတဲယၤဒ်အံၤလီၤန့ၣ်, တဘျီတခီၣ်ဒ်န့ၣ် ကစၢ်ယွၤတဲပှၤဒ်လဲၣ်ပတနၢ်ပၢၢ်, ပတဲလီၤပသးလီၤ. လၢပသးတၢ်ဆိကမိၣ်ညါ ပတဲပှၤမ့ၢ်ဒ်န့ၣ် ဒ်န့ၣ် ဒ်န့ၣ်, အမၤမၤတမ့ၢ်, ပဖးလံာ်စီဆှံတၢ်ဒီးကစၢ်ယွၤကတိၤတၢ်ဒီးယၤဒ်အံၤလီၤန့ၣ်, အဝဲပကဟ့ၣ်ခီဟ့ၣ်နီၤလိာ်သး, အဝဲကစၢ်ယွၤကတိၤတၢ်ဒီးဒ်အံၤလီၤ. ပဘၣ်ဟ့ၣ်ခီဟ့ၣ်နီၤလိာ်သး လၢကစၢ်ယွၤအတၢ်သိၣ်တၢ်သီအပူၤ, ဒီးကစၢ်ယွၤအတၢ်သိၣ်တၢ်သီန့ၣ် ပဘၣ်ဆိကမိၣ်အီၤလၢမုၢ်ဆါဆဲးလၢမုၢ်နၤ, တဘျီတၢ်ဒီးနမ့ၢ်တွဲလီၤကစၢ်ယွၤအကလုၢ်ကထါ, နမ့ၢ်တွဲလီၤကစၢ်ယွၤအဂ့ၢ်, အဝဲအံၤန့ၣ်တၢ်အဂၤဟဲနုာ်လီၤတန့ၢ်လၢၤ, နမ့ၢ်ဟဲနုာ်လီၤဒၣ်လဲာ်န့ၣ် အိ တၢ်ဝဲကစၢ်ယွၤကဘၣ်အသးဒ်အံၤလီၤ. တဘျီတၢ်နဆိကမိၣ်လၢနလံာ်စီဆှံအဆၢဖိတၢ်ဒီး နတတၢနုာ်တၢ်ဘၣ်အၢဘၣ်သီလၢၤ, နတတၢနုာ်တၢ်ဒုၣ်ဒွဲၣ်လၢၤ, နတတၢနုာ်တၢ်ဒဲး ပကမၤတၢ်ဒဲးဘးအဂီၢ်န့ၣ် နတတၢနုာ်လၢၤ. အဃိန့ၣ် ပှၤဒ်န့ၣ်စ့ၢ်န့ၣ် ဘၣ်ဆိၣ်ဂ့ၤ, ဒီးအဘျုးအဖှိၣ်အိၣ်ဝဲဒ်လဲၣ်ဘၣ်နီၤ, အဘျုးအဖှိၣ်အိၣ်ဝဲဒၣ်လၢ မၤအသးဒ်သ့ၣ်သူၣ်လီၤအသးလၢထံဖိကျိအနံၤ, သ့ၣ်ဖိတမုာ်န့ၣ် အဝဲမ့ၢ်မၤန့ၢ်ဘၣ်မြေဩဇာဂ့ၤဂ့ၤ, မ့ၢ်မၤန့ၢ်ဘၣ်ထံဂ့ၤဂ့ၤဘၣ် တဘျီတၢ်န့ၣ် ပကတဲတမးလၢ ဖီထီၣ်သၣ်ထီၣ် လါ စိမ်းလန်း ဘၣ်နီၤ, ဒီးအဝဲလၢအဆၢကတီၢ်န့ၣ် အဝဲသၣ်ထီၣ်ဝဲ, ဒီးတၢ်လၢကယဲၢ်မၤဝဲတမံၤလၢ်လၢ်န့ၣ် ကဲထီၣ်လိၣ်ထီၣ်ဝဲ, အဝဲလံာ်စီဆှံ မးရၢၣ်ဘၣ်နီၤ လၢပကအိၣ်မူအဂီၢ်န့ၣ် အဝဲနဲၣ်လိပှၤ, သုမ့ၢ်တမၤတၢ်ဝဲအံၤန့ၣ်န့ၣ် သုကဘၣ်ဆိၣ်ဂ့ၤ, ဒီးသုမ့ၢ်ဘၣ်ဆိၣ်ဂ့ၤန့ၣ် သုကမၤန့ၢ်တၢ်ဘျုးတၢ်ဖှိၣ်ဒ်အံၤလီၤ. အဝဲအံၤပဆိကမိၣ်အိၣ်မူက့ၤလၢကစၢ်ယွၤအကလုၢ်ကထါပူၤ, ဒီးယဲယကၠဲးဖိတမံၤန့ၣ် ကယဲၢ်အမၤတၢ်တမံၤလၢ်လၢ်န့ၣ်, ပမ့ၢ်ဂုာ်ကျဲးစၢးအိၣ်မူက့ၤလၢကစၢ်ယွၤအကျဲပူၤန့ၣ် တၢ်လၢပမၤတမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်ဝဲ, ဝဲအခဲအံၤန့ၣ် ပမၤတၢ်ပအဲၣ်ဒိးကဲထီၣ်လိၣ်ထီၣ်, ဘၣ်ဆၣ်က့လၢတကပၤလၢကစၢ်ယွၤလိၣ်ဘၣ်လၢပတၢ်အိၣ်မူလၢ ပကဘၣ်ဘှီက့ၤအီၤ ပတဘှီက့ၤ, အဃိဒီးတဘျီဘျီန့ၣ် ကဲထီၣ်အံၤတၢ်ကီတၢ်ခဲလၢပတၢ်အိၣ်မူအပူၤန့ၣ်လီၤ. မ့မ့ၢ်ပှၤတတီတလိၤဟီန့ၣ် အဝဲစံးဝဲဒၣ်, မၤသးဒ်ဖ့လၢကလံၤအူကွံာ်အီၤအသိးန့ၣ်လီၤ. မၤသးဒ်န့ၣ်, ဒီးလၢတၢ်စံၣ်ညီၣ်အပူၤန့ၣ် ပှၤတတီတလိၤဘၣ်န့ၣ် တဆၢထၢၣ်ဘၣ် ဒီးပှၤတၢ်ဒဲးဘးဖိ, ဒီးလၢပှၤအတၢ်တီတၢ်လိၤအတၢ်အိၣ်ဖှိၣ်အကျါဘၣ်. အဝဲဆၢထၢၣ်ဝဲတန့ၢ်, အဝဲအိၣ်ဒၣ်အတၢ်ဒၣ်လီၤ. အဝဲအတၢ်မၤလၢအတၢ်နီၢ်ကစၢ်န့ၣ် လဲၤဒၣ်အကျဲအတၢ်ဒၣ်လီၤ. အဃိန့ၣ် အဂ့ၢ်ဒ်အံၤ ယွၤသ့ၣ်ညါပှၤအတီအလိၤအကျဲလီၤ. အဃိန့ၣ် ပမ့ၢ်ပကျဲဖိလၢပအိၣ်မူက့ၤ ပမၤလိက့ၤသးလၢပကစၢ်ယွၤအပူၤန့ၣ် ကစၢ်ယွၤအိၣ်ဘူးဒီးပှၤ ဒီးပကျဲဖိန့ၣ် လဲၤသးဘျၢဘျၢဖိ, ဒီးတၢ်ဘျုးတၢ်ဖှိၣ်န့ၣ်ဘၣ်ပှၤလီၤ. မ့မ့ၢ်ပှၤလၢတတီတလိၤအကျဲန့ၣ် ဟဲယီနီလၢပှၤတန့ၢ်, အဝဲကလဲၤဒၣ်လၢအတၢ်ဒၣ်, ဒီးအဝဲအတၢ်အိၣ်မူန့ၣ်မုၢ်တနံၤန့ၣ် ကစၢ်ယွၤကဒုးဒံကွံာ်အီၤဒ်သိးဖ့အသိးလီၤ. အဝဲအံၤန့ၣ် ပမ့ၢ်ဆိကမိၣ်ထီၣ်ယိယိဖိလၢကစၢ်ယွၤအကလုၢ်ကထါန့ၣ် ပနၢ်ပၢၢ်အီၤ, ဒီးအလီၢ်အိၣ်ဝဲဒၣ်လၢပကဘၣ်ဂုာ်ကျဲးစၢးအိၣ်မူက့ၤန့ၣ်လီၤ. ဒီးအဝဲန့ၣ် တၢ်တဘီတခီန့ၣ် ဖဲမ့ၢ်ကပတၢ်အိၣ်မူလၢပကြၢးအိၣ်မူဒ်လဲၣ်ဘၣ်နီၤ. ခံဘီတဘီဟီန့ၣ် ကစၢ်ယွၤဘၣ်အသးလၢပှၤဒ်လဲၣ်, ကစၢ်ယွၤဘၣ်အသးလၢပှၤဒ်လဲၣ်ဘၣ်နီၤ. ဒီးပမ့ၢ်မၤလိက့ၤလၢ ခံကွဲးနီၣ်တၢ်အဆၢ အဆၢဒိၣ် 6, 7 န့ၣ်မးနီၤ အဝဲပထံၣ်ဘၣ်လၢစီၤပၤစီၤၡလိၤမိၣ် အဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကဘှီလီၤဘၣ်တၢ်လုၢ်ဟံၣ်ဘၣ်နီၤ ကဘှီလီၤဘၣ်တၢ်လုၢ်ဟံၣ်လၢအပၢ်စီၤဒၤဝံးအစိၤန့ၣ် အဝဲတဘှီလီၤဘၣ်ဝဲ အဝဲစီၤဒၤဝံးအဲၣ်ဒိးဘှီလီၤအယၤလီၤ အဝဲတဘှီလီၤဘၣ် ဘၣ်ဆၣ်က့စီၤပၤစီၤၡလိၤမိၣ်န့ၣ် အဝဲဘှီထီၣ်တၢ်လုၢ်ဟံၣ် ဘှီထီၣ်တၢ်လုၢ်ဟံၣ်ဝံၤဒီး အဝဲဘါထုကဖၣ်တၢ် ဘါထုကဖၣ်တၢ် ဘါထုကဖၣ်တၢ်လၢမနုၤလဲၣ်န့ၣ် အဝဲဘှီလီၤဝဲဝံၤတၢ်ဒီးကပာ်စီဆှံဝဲအခါန့ၣ် အဝဲဘါထုကဖၣ်တၢ်တဲဝဲဒၣ် ပှၤဂီၢ်မုၢ်မ့ၢ်ကမၤကမၣ်တၢ် လၢအတၢ်ဒဲးဘးအဃိ လၢ တၢ်ယီၤဃးဒီးတၢ်သူၣ်တၢ်ဖျး, တၢ်ယီၤဃ့ဒီးတၢ်သူၣ်တၢ်ဖျးတကဲထီၣ်အဃိ, တၢ်ဖံးအီၣ်မၤအီၣ်တကဲထီၣ်အဃိ, ဒီးလၢဘၣ်ဆူးဘၣ်ဆါအဃိ, လၢအဒုၣ်အဒါသ့ၣ်တဖၣ် မၤနၢၤမၤဃၣ်အီၤအဃိ, မ့ၢ်ဘၣ်ကွၢ်ဆၢၣ်မဲာ်တၢ်တဘျီလၢ်လၢ်န့ၣ် မ့ၢ်ဟဲဃ့ဘါထုကဖၣ်တၢ် ဖဲတၢ်လုၢ်ဟံၣ်အံၤန့ၣ် ဝံသးစူၤပျၢ်အီၤဒီးမၤစၢၤအီၤ, အဝဲသူၣ်ထီၣ်တၢ်လုၢ်ဟံၣ်ဝံၤတၢ်ဒီး အဝဲဃ့ဘါထုကဖၣ်တၢ်ဒ်န့ၣ် ယဲယသ့ၣ်သဘီကၠး, အဃိန့ၣ် ပမ့ၢ်ဟဲလၢတၢ်လုၢ်ဟံၣ်ပူၤဘၣ်နီၤ, ပမ့ၢ်ဟဲလၢတၢ်ဘါယွၤကၠိတၢ်လုၢ်ဟံၣ်ပူၤန့ၣ် အဝဲတၢ်ခွဲးတၢ်ယာ်အိၣ်ဒီးပှၤ, အဃိန့ၣ် တၢ်လၢပလိၣ်ဘၣ် မ့ၢ်လၢပမ့ၢ်လၢ ပမ့ၢ်အိၣ်ဆူးအိၣ်ဆါမ့ၢ်ဂ့ၤ, ဒီးလၢပဖိပလံၤအဂီၢ်မ့ၢ်ဂ့ၤ, ဒီးလၢပတၢ်လိၣ်ဘၣ်လၢတၢ်ဖံးတၢ်မၤအဂီၢ်မ့ၢ်ဂ့ၤန့ၣ် ပမ့ၢ်ဟဲဒီးဃ့ဘါထုကဖၣ်တၢ်လၢတၢ်လုၢ်ဟံၣ်ပူၤန့ၣ် အဝဲန့ၣ် မတၤဃ့ဆိပာ်စၢၤန့ၢ်ပှၤလဲၣ်စ့ၢ်ဒီး စီၤပၤစီၤၡလိၤမိၣ်ဃ့ဆိပာ်စၢၤ ပှၤမ့ၢ်ဟဲဃ့ဘါထုကဖၣ်တၢ်တဂၤလၢ်လၢ်န့ၣ် ကစၢ်ယွၤဧၢ, ဒိကနၣ်ဒီးပျၢ်အတၢ်ကမၣ်ဒီး မၤဂ့ၤထီၣ်ဘၣ်အဝဲသ့ၣ်တဖၣ်န့ၣ်တက့ၢ်. အဝဲကစၢ် စီၤပၤစီၤၡလိၤမိၣ် ဃ့ဆိတၢ်လၢပဂီၢ်, ဒီးပမ့ၢ်ဟဲဃ့ဘါထုကဖၣ်တၢ်ဝဲဒ်န့ၣ် ကစၢ်ယွၤကပျၢ်ပှၤ, ဒီးတၢ်လၢပဃ့တၢ်တမံၤလၢ်လၢ်န့ၣ် ဒီးကစၢ်ယွၤကဟ့ၣ်ပှၤ, ဒီးတမ့ၢ်ထဲလၢပဝဲလၢပှၤစူၢ်က့ၤနာ်က့ၤတၢ်ဖိဘၣ်, ဒီးအဆၢဖိ 6, 32 န့ၣ် ပှၤတခီဘီမုၢ်စ့ၢ်ကီး လၢနစုဆူၣ်အဃိ, ဒီးလၢနစုဒုးယိာ်ထီၣ်အသးအဃိန့ၣ် ဒိကနၣ်တက့ၢ်. ပှၤတခီဘီမုၢ်ဖိမ့ၢ်ဟဲထီၣ်လၢတၢ်လုၢ်ဟံၣ်ပူၤ, ဒီးအဝဲသနာ်က့ဃုယွၤဒီး မ့ၢ်ဃ့ဘါထုကဖၣ်တၢ်န့ၣ် ဟ့ၣ်ဘၣ်အီၤတက့ၢ်. အဝဲစီၤပၤစီၤၡလိၤမိၣ် ဃ့ဆိတၢ်လၢကစၢ်ယွၤအဂီၢ်, ဒီးယဲတၢ်ပဝဲန့ၣ် ယဲယသ့ၣ်သဘီကၠးဒီး ယမ့ၢ်ဟးတၢ်လီၢ်တပူၤလၢ်လၢ်ဘၣ်နီၤ, ဖဲမဟိမဟါန့ၣ် မဟါတလါန့ၣ် ယလဲၤလၢ ယိၤကီၢ်, ယက့ၤလၢယိၤကီၢ်ဘၣ်နီၤ, ယက့ၤလၢယိၤကီၢ်လၢဖိခွါဒီး အဝဲသ့ၣ်အိၣ်တၢ်လီၢ်ဒီး ယက့ၤဒီး တၢ်ဘါယွၤကၠိ, တၢ်ဘါယွၤကၠိ ယလဲၤနုာ်လီၤ, ယဃ့သီယလဲၤနုာ်လီၤဒီး ယဘါထုကဖၣ်တၢ်, ယဘါထုကဖၣ်တၢ် လၢဒူဖိသဝီဖိအဂီၢ်မ့ၢ်ဂ့ၤ, လၢပဖိပလံၤလၢပထံပကီၢ်အဂီၢ်မ့ၢ်ဂ့ၤ, ဒီးယဘါထုကဖၣ်, ဒီးယလဲၤလၢယဖိဒိၣ်မုၣ်အိၣ်လၢယွၤငၢၢ်, ယွၤငၢၢ်အတၢ်ဘါသ့သးယၤလီၤ, အလီၢ်ပူၤန့ၣ်ဖးလဲၢ်ကံဒီး အတၢ်ဘါယွၤကၠိပူၤန့ၣ်ဆံးဆံးဖိလီၤ, ဒီးယဃ့သီ ဒီးယလဲၤဘါထုကဖၣ်တၢ်, ဘၣ်မနုၤအဃိလဲၣ် လၢစီၤပၤစီၤၡလိၤမိၣ်အဝဲတဲပာ်စၢၤဝဲဒၣ် လၢတၢ်လုၢ်ဟံၣ်ညါပူၤန့ၣ် ပှၤမ့ၢ်ဟဲဃ့ဘါထုကဖၣ်, ဒီးဒ်န့ၣ်အသိးလီၤ လၢအပူၤကွံာ် 7 နံၣ် 8 နံၣ် အနံၣ် 10 နံၣ်ဘၣ်လၢ်ဘၣ်နီၤ, ဒီးယလဲၤဟးလၢယဖိခွါအိၣ်, ယလဲၤဟးလၢယဖိခွါအိၣ်တၢ်ဒီး အဝဲသ့ၣ် အဒူသဝီအတၢ်လီၢ်န့ၣ် အဝဲသ့ၣ် ပမ့ၢ်တဲလၢတယးကွဲးန့ၣ် တၢ်ဘါယွၤကၠိအိၣ်တဖျၢၣ်, အတၢ်ဘါယွၤကၠိဂ့ၤမးဂ့ၤ, ဒီးနမ့ၢ်ကွၢ်လီၤလၢကစၢၢ်ဖီခိၣ်န့ၣ် အိၣ်ထဲတၢ်ဘါယွၤကၠိလီၤ. ဒီးယဲန့ၣ် ယဟးတသ့တၢ်နုာ်ဒီး ပှၤမ့ၢ်ဟးတလီၢ်တလီၢ်စ့ၢ် ပှၤပာ်တ့ၢ်ယၤလၢတၢ်ဘါယွၤကၠိညါလီၤ. တၢ်ဘါယွၤကၠိညါမတၤမးတအိၣ်, တဘျီတခီၣ်ဒုး အိၣ်ဒီးအစံာ်ဖိကံလၢအိၣ်ဘၣ်နီၤ. ဒီးယမၤမလဲၣ် ဝဲယလဲၤဃ့ဘါထုကဖၣ်တၢ်လီၤ. တၢ်ဘါယွၤကၠိအဝဲသ့ၣ်အိၣ်လၢနံၣ်အကယၤအကယၤရၢန့ၣ်, ဒီးဝဲယလဲၤဃ့ဘါထုကဖၣ်တၢ်လီၤ. ဘၣ်မနုၤအဃိလဲၣ်, ယကလၢၤဘၣ်, ယကလၢၤဘၣ်လၢကစၢ်ယွၤန့ၣ် လၢတၢ်လီၢ်စီဆှံအပူၤန့ၣ် အိၣ်ဒီးပှၤ, ဒီးပမ့ၢ်ဃ့ဘါထုကဖၣ်တၢ်န့ၣ် အဝဲဒိကနၣ်ပှၤ, ယကလၢၤဘၣ်လၢကစၢ်ယွၤဒိကနၣ်ပတၢ်ထုကဖၣ်, ဒိကနၣ်ယတၢ်ထုကဖၣ်န့ၣ်လီၤ. အဃိသတးဒီး ကစၢ်ယွၤဘၣ်အသးလၢ ပကဃ့ဘါထုကဖၣ်တၢ်ဒီးအီၤ, ဒီးတၢ်လုၢ်ဟံၣ်အံၤ, အဃိန့ၣ် ယဲတဘျီဘၣ်တဘျီယတဲဘၣ်နီၤ, ဒီးပှၤမ့ၢ်ဘါထီၣ်တၢ်လုၢ်ဟံၣ်န့ၣ်ဒီး ပှၤမ့ၢ်ဃ့ဘါတၢ်မၤဘူၣ်န့ၣ် ဟ့ၣ်ယၤ, အဝဲတၢ်ဆိၣ်ဂ့ၤ, ဘၣ်မနုၤအဃိလဲၣ်, တၢ်လုၢ်ဟံၣ်ဝဲကကဲထီၣ်အဂီၢ်, ဒီးပှၤကဟဲဒီးဘူၣ်သကိးဘါသကိးတၢ်အဂီၢ်န့ၣ် ကစၢ်ယွၤကတဲာ်ကတီၤပာ်စၢၤ, အဃိန့ၣ် ပှၤမ့ၢ်ဘါထီၣ်တၢ်လုၢ်ဟံၣ်မ့ၢ်ဂ့ၤ, ဒီးတၢ်လုၢ်ဟံၣ်အသီလၢပှၤမ့ၢ်ပာ်စီဆှံအီၤမ့ၢ်ဂ့ၤ, ဒီးဖဲလၢပလဲၤတၢ်လီၢ်တပူၤလၢ်လၢ်အပူၤန့ၣ် ပမ့ၢ်လဲၤဘၣ်န့ၣ် ပနုာ်လီၤလၢတၢ်လုၢ်ဟံၣ်ညါအူဒီး ပမ့ၢ်ဘါထုကဖၣ်တၢ်, အဝဲကစၢ်ယွၤကဒိကနၣ်ပှၤ, ဒီးကစၢ်ယွၤကဟ့ၣ်ပှၤတၢ်ဆိၣ်ဂ့ၤဘၣ်နီၤ. အဝဲအံၤန့ၣ် တမ့ၢ်လၢပဘါယွၤလၢဟံၣ်အီၤန့ၣ်မးအိၣ်, ဘၣ်ဆၣ်က့န့ၣ် လံာ်စီဆှံအိၣ်ဝဲအသိး, ဒီးပမၤလိန့ၢ်ဘၣ်တၢ်န့ၣ်လီၤ. ဒီးလၢခံ တၢ်ဂ့ၢ်သၢဘီတဘီန့ၣ် ပှၤလၢဟဲက့ၤလၢအသးဒီဖျၢၣ်, ပှၤလၢဟဲက့ၤလၢအသးဒီဖျၢၣ်, ဒီးတဘျီဘျီပဘါယွၤန့ၣ်စ့ၢ်ကီး ပဘါဝံၤတၢ်အမံၤလၢကအိၣ်အီၤလီၤမး, ဒီးပဘါထဲပဂီၢ်လၢကအိၣ်အီၤလီၤ. ဘၣ်ဆၣ်က့န့ၣ် အဝဲအံၤန့ၣ် ပှၤလၢဟဲက့ၤလၢပှၤအသးဒီဖျၢၣ်, ပဘၣ်ဟဲက့ၤလၢကစၢ်ယွၤအအိၣ်လၢပသးဒီဖျၢၣ်. အဃိန့ၣ် ခံကွဲးနီၣ်တၢ်, ခံကွဲးနီၣ်တၢ် အဆၢဒိၣ် 7, အဆၢဒိၣ် 7 အဆၢဖိ 14, 15, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသးဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး ယကဒိကနၣ်အီၤလၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ခဲကနံၣ်အံၤ ယမဲာ်ကအိၣ်ထီၣ်ထီ, ယမဲာ်ကအိၣ်အိးထီၣ်အသး, ဒီးယနၢ်ကဒိကနၣ်တၢ်ထုကဖၣ်လၢတၢ်လီၢ်အံၤအပူၤလီၤ. အဃိန့ၣ် ပမ့ၢ်ဟဲက့ၤလၢတၢ်ဆီၣ်လီၤပသး, ဒီးပမ့ၢ်ဃ့ဘါထုကဖၣ်တၢ်, ဒီးပကဃုယွၤအမဲာ်, ဒီးပကဃၣ်ကဒါက့ၤပသးလၢကျဲအအၢန့ၣ် ကစၢ်ယွၤကဒိကနၣ်ပှၤလၢမူခိၣ်, ဒီးကပျၢ်ပတၢ်ဒဲးဘး, ဒီးကမၤဘျါက့ၤပထံပကီၢ်လီၤ. အဃိန့ၣ် ယတဲဘၣ်နီၤ, ထံကီၢ် ပထံကီၢ်ခဲတၢ်ကဲလီၤအသးအံၤန့ၣ်, အဝဲအံၤန့ၣ် ဘၣ်ထွဲဒီးပဝဲပှၤစူၢ်က့ၤနာ်က့ၤတၢ်အါမး ဒီးပမ့ၢ်ကွၢ်က့ၤဟီန့ၣ်မးနီၤ, လၢပထံကီၢ်တဘ့ၣ်အံၤန့ၣ် ပှၤလၢအစူၢ်က့ၤနာ်က့ၤတၢ်နီၤ, ဒီးပှၤဒွးထီၣ်န့ၣ် ကအိၣ် 600 လီၤ. 100 မှာ 6 ယောက်ပဲရှိတယ်, ယုံကြည်သူပေါ့နော်. ခဲအံၤပမ့ၢ်လဲၤလၢ ပမ့ၢ်ခဲပအိၣ်ဖဲအံၤအဃိမသးဒီး ပှၤစူၢ်က့ၤနာ်က့ၤတၢ်ဒီးအိၣ်, ပမ့ၢ်ထီၣ်လီၤလၢတၢ်ချၢလၢကီၢ်ပယီၤထးခီလၢန့ၣ်လၢန့ၣ်ဒီးန့ၣ် တၢ်အိၣ်ထဲပှၤဘါတၢ်ဂီၤတၢ်ဖီၣ်သ့ၣ်တဖၣ်လီၤ. ဒီးလၢ 606 အကျါန့ၣ် ဂိုဏ်းကနၣ်ဒီးပာ်အါကံအီၤလီၤ. ဂိုဏ်းကနၣ်ဒီး RC ဒီး Methodist ဒီး Anglican မ့ၢ်နီၤ, တၢ်ဒ်ပာ်ဝဲပဘျၢထံဝဲန့ၣ် ကအိၣ် 10 ပူၤလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ပဝဲ ကစၢ်ယွၤပာ်ဝဲလၢထံကီၢ်တဘ့ၣ်အံၤအပူၤ, အဝဲဟ့ၣ်ဃာ်ပှၤမူဒါဖးဒိၣ် ဒီးအဃိန့ၣ် ယမ့ၢ်ဃ့ဘါထုကဖၣ်တၢ် ယဃ့ပျၢ်ယသး လၢကစၢ်ယွၤလၢပထံပကီၢ်ဘၣ်နီၤ. ပထံပကီၢ်အံၤန့ၣ် အါတက့ၢ်ပှၤဘါဃိာ် ပှၤဘါတၢ်ဂီၤတၢ်ဖီၣ်လၢကစၢ်ယွၤတဘၣ်အသးလၢဝးလီၤ. ပမ့ၢ်ဖးကွၢ်က့ၤလၢလံာ်စီဆှံအလီၢ်လံၤတကတြူၢ်န့ၣ် ဘၣ်မနုၤအဃိကစၢ်ယွၤသးဖျိးပှၤလဲၣ် သးဒိၣ်ပှၤလဲၣ်, လၢအလီၢ်န့ၣ် ပပာ်အီၤတၢ်ဂီၤတၢ်ဖီၣ်အဃိ ပဘါတၢ်ဂီၤတၢ်ဖီၣ်အဃိန့ၣ် ကစၢ်ယွၤသးဖျိးပှၤ ကစၢ်ယွၤသးဒိၣ်ပှၤ တၢ်အဂၤန့ၣ် ကစၢ်ယွၤန့ၣ်ပျၢ်ပှၤခဲလၢာ်လီၤ. လၢမ့ၢ်လၢတမံၤထဲတမံၤဒၣ်လၢအလီၢ်န့ၣ် ပပာ်တၢ်ဂီၤတၢ်ဖီၣ်အဃိ, အဃိဒီးယဃ့ပျၢ်ယသးလၢကစၢ်ယွၤ, ကစၢ်ယွၤဧၢ ပထံပကီၢ်န့ၣ်ဘၣ် မ့ၢ်ဒၣ်ပှၤဘါတၢ်ဂီၤတၢ်ဖီၣ်လီၤ. အဃိဒီးပျၢ်ဘၣ်ပှၤန့ၣ်တက့ၢ်. ပဝဲလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်သနာ်က့ ပတဲလၢပဘါယွၤနၤ ပဘါနၤသနာ်က့ တဘျီဘျီန့ၣ် ပအိၣ်မူလီၤရၢၢ်လီၤစၢၤဒ်ဒၣ်လၢ ပှၤတခီဘီမုၢ်ဖိသ့ၣ်တဖၣ်လီၤ. အဃိပဘၣ်ဃ့ပျၢ်ပသးလၢညါ ပျၢ်ပှၤ. အဃိန့ၣ် အခဲအံၤ ပမ့ၢ်ကွၢ်က့ၤန့ၣ် ပထံပကီၢ်ဘၣ်ကွၢ်ဆၢၣ်မဲာ်တၢ်ဝဲအံၤန့ၣ် ဘၣ်ဃးဒီးပှၤ ဘၣ်မနုၤအဃိလဲၣ်, ပကဘၣ်မၤလိက့ၤပသးလၢကစၢ်ယွၤ, ပကဘၣ်ဆီၣ်လီၤက့ၤပသးလၢကစၢ်ယွၤအပူၤ, ကစၢ်ယွၤဝံသးစူၤဘၣ်, မၤလိက့ၤ, မၤလိက့ၤဘၣ်ပထံပကီၢ်တဘ့ၣ်အံၤန့ၣ်တက့ၢ်. ဒီးပဘၣ်ဘါထုကဖၣ်တၢ်, တၢ်လၢပဘါထုကဖၣ်တၢ်လၢပသူၣ်ကံၢ်သးလဲပူၤ ပသးဒီဖျၢၣ်ညါပူၤ, ဒီးပဘၣ်ဃုကစၢ်ယွၤလၢပမဲာ်, ဃုအမဲာ်ဒီးပထံၣ်ဘၣ်အီၤ. အဃိန့ၣ် ပကဃုအီၤဒ်လဲၣ်. အဃိန့ၣ်ဒီး အဝဲအံၤန့ၣ် ပဘၣ်မၤလိက့ၤတၢ်, ကစၢ်ယွၤတခီန့ၣ် ပကဘၣ်ဃုအီၤလၢပမဲာ်အံၤန့ၣ် အမဲာ် ပဃုအီၤဒ်ပကဘၣ်ထံၣ်အီၤအမဲာ်, တုၤဒၣ်လဲာ်န့ၣ် ပသးညါဝံၤန့ၣ် ကစၢ်ယွၤကထံၣ်လီၤပသး, ကစၢ်ယွၤကထံၣ်လီၤပသးတုၤဒၣ်လဲာ်န့ၣ် ပှၤလၢကစၢ်ယွၤန့ၣ် ပတၢ်ဘၣ်ထွဲအိၣ်သးဒ်လဲၣ်. ဘၣ်မနုၤအဃိလဲၣ်န့ၣ် ကစၢ်ယွၤန့ၣ် တကွၢ်ပက့ၢ်ပဂီၤ, ကစၢ်ယွၤန့ၣ် ကွၢ်ပသူၣ်ပသးန့ၣ်လီၤ. ဒီးအါတက့ၢ်ဟီန့ၣ် ပဝဲတခီန့ၣ် ပတကနၣ်ကစၢ်ယွၤ, ပကျဲၤလီၤပသးပတၢ်ဒၣ်, ပမၤတၢ်ပတၢ်ဒၣ်, ပတသံကွၢ်ကစၢ်ယွၤ, ဖဲပမိၢ်အိၣ်သးပအိၣ်ပမၤဘၣ်နီၤ. ဘၣ်ဆၣ်သနာ်က့န့ၣ် ပဘၣ်ဘါထုကဖၣ်, ကဲ, ဝဲန့ၣ် ပသရၣ်စဲလၢညါတဲဝဲအမြဲတမ်းလီၤ, ပဘၣ်ဘါထုကဖၣ်တၢ်ပှဲၤနၣ်ရံၣ်လဲၣ် တနံၤန့ၣ်, ပဘၣ်ဘါ 24 နၣ်ရံၣ်တီၢ်ပူၤလီၤ. ဘၣ်မနုၤအဃိလဲၣ်န့ၣ် တၢ်ဝဲတဲဝဲဒၣ်န့ၣ် ပသးကဘၣ်စၢၤဆၢလၢကစၢ်ယွၤအပူၤလီၤ. အဃိန့ၣ်ဒီး လၢပတၢ်အိၣ်မူပူၤ ကိးဆၢကတီၢ်န့ၣ် ပကနၢ်ဟူကစၢ်ယွၤအကလုၢ်ကထါ, ဒီးပကထံၣ်ကစၢ်ယွၤလၢပသးအမဲာ်, တၢ်မ့ၢ်ဟဲကဲလီၤအသးတခါခါ, ကိစ္စတခါခါလၢဟဲကဲလီၤအသးတခါခါလၢပသးညါပူၤန့ၣ် ပကထိၣ်သတြီၤက့ၤလၢကစၢ်ယွၤအကလုၢ်ကထါ, ကစၢ်ယွၤအဲၣ်ဒိးစံးယၤဒ်လဲၣ်, ယကဘၣ်မၤတၢ်ဒ်လဲၣ်န့ၣ် အဝဲအံၤန့ၣ် ပကထိၣ်သတြီၤက့ၤဒီး ပကအိၣ်မူမၤလိက့ၤပကျဲလၢကစၢ်ယွၤအပူၤ. ဒီးဒ်န့ၣ်အသိးန့ၣ် ဃုအမဲာ်, ထါစံးထီၣ်ပတြၢၤ 119 အဆၢဖိ 2 န့ၣ် ပှၤလၢအတိၢ်န့ၢ်ဖံးဃာ်အတၢ်အုၣ်သးဒီးဃုယွၤလၢအသးဒီဖျၢၣ်ညါန့ၣ် ဘၣ်ဆိၣ်ဂ့ၤဝဲလီၤ. ပကဃုယွၤလၢပသးဒီဖျၢၣ်ညါ, သုတမ့ၢ်လၢပမၤသပျ့ၤသပျီၤတၢ်န့ၣ် ပသးဒီဖျၢၣ်ညါ မ့ၢ်စဒီဧါ, ကစၢ်ယွၤမ့ၢ်ကစီဒီဧါ, ပကဃုအီၤလၢပသးညါပူၤ တုၤပထံၣ်ဘၣ်အီၤ. ဒီးဒ်န့ၣ်အသိးန့ၣ် ဃၣ်ကဒါက့ၤကျဲအအၢ, ဃၣ်ကဒါက့ၤကျဲအအၢ, ဒီးအါတက့ၢ်န့ၣ် ဒ်သိးပယီၤဖိအတၢ်တဲဝဲလီၤ, အမှားကို အမြဲတမ်းလုပ်ရင် အမှန်ဖြစ်သွားတယ်. တဘျီတခီၣ်န့ၣ် တၢ်န့ၣ်ဘၣ်ကမၤ, ဘၣ်ဆၣ်က့န့ၣ် ပမၤယံာ်ထီၣ်ယံာ်ထီၣ်ဒီး ကဲလီၤတၢ်အဘၣ်လီၤ, တၢ်ဝဲဘၣ်လီၤ. အဃိန့ၣ် ပကဃုလိၤက့ၤပကျဲ, ပကဃၣ်ကဒါက့ၤပကျဲလၢအအၢသ့ၣ်တဖၣ်, ဒီးပကမၤလိက့ၤပသးလၢကစၢ်ယွၤ. အဃိန့ၣ် ထါစံးထီၣ်ပတြၢၤ 139 အဆၢဖိ 23, 24 န့ၣ်, ကစၢ်ဧၢ, ဃုကွၢ်ယၤ, ဒီးသ့ၣ်ညါယသးတက့ၢ်. မၤကွၢ်ယၤ, ဒီးသ့ၣ်ညါယတၢ်ဆိကမိၣ်တက့ၢ်. ဒီးကျဲအအၢလၢယပူၤမ့ၢ်အအိၣ်တအိၣ်လဲၣ်န့ၣ်ကွၢ်, ဒီးဆှၢယၤလၢကျဲအထူအယိာ်အပူၤတက့ၢ်. အဝဲပမၤဘၣ်လိာ်က့ၤပသးလၢကစၢ်ယွၤ, ကစၢ်ယွၤကွၢ်ယသး, လၢကစၢ်ယွၤမ့ၢ်တဲနၤလၢတၢ်ဝဲတဘၣ်ဘၣ်န့ၣ် ပကပာ်တ့ၢ်ကွံာ်, ကစၢ်ယွၤမ့ၢ်တဲနၤလၢတၢ်ဝဲဘၣ်လီၤန့ၣ် ပကလူၤပိာ်ထွဲ. အဃိန့ၣ် ပကမၢကစၢ်ယွၤကွၢ်လီၤပသး, ဒီးသ့ၣ်ညါပသး, ဒီးမၤကွၢ်ပှၤ, သ့ၣ်ညါယတၢ်ဆိကမိၣ်, အခဲအံၤယဆိကမိၣ်တၢ်မနုၤလဲၣ်, မတၤမးတသ့ၣ်ညါ, ပှၤကစၢ်ယွၤသ့ၣ်ညါလီၤ. အဃိန့ၣ် လၢယတၢ်ဆိကမိၣ်ညါပူၤ, ကျဲအအၢလၢယပူၤမ့ၢ်အိၣ်တအိၣ်န့ၣ်ကွၢ်, ဒီးဆှၢယၤလၢကျဲအထူအယိာ်အပူၤတက့ၢ်. ယအဲၣ်ဒိးအိၣ်မူ, ယအဲၣ်ဒိးမၤလိက့ၤယသးလၢကစၢ်ယွၤလီၤ. အခဲအံၤန့ၣ်, အဝဲအံၤန့ၣ်, မ့ၢ်ပတၢ်အိၣ်မူလၢပကဘၣ်လဲၤက့ၤကျဲ, ပကမၤလိက့ၤပသးလီၤ. လၢပတၢ်မၤလိက့ၤပသးအပူၤဟီ ကစၢ်ယွၤကတဲာ်ကတီၤန့ၢ်ဝဲလၢပကစၢ်ယ့ၣ်ၡူးခရံာ်, တၢ်လၢပမၤသ့တၢ်ခဲလၢာ် ပကမၤလၢကစၢ်ခရံာ်အမံၤ, ဒီးပကလဲၤတၢ်လၢကစၢ်ခရံာ်အပူၤ, ဒီးသးစီဆှံကနဲၣ်လိပှၤ, ဒီးပကလဲၤသကိးန့ၣ်လီၤ. အဃိလၢတၢ်ကတိၤတၢ်အါတစှၤအပူၤန့ၣ်, ပကမၤလိက့ၤပကျဲ, ပကဃုယွၤလၢပထံၣ်ဘၣ်အမဲာ်, ဒီးတၢ်အၢအိၣ်တအိၣ်ဧါ, ပကမၢကစၢ်ယွၤကွၢ်ပှၤလၢပသးကံၢ်ပူၤဒီး အဝဲကဆှၢပှၤလၢကျဲအထူအယိာ်အပူၤန့ၣ် ပကတူၢ်လိာ်ဒီးပကလဲၤသကိးန့ၣ် အဝဲအံၤန့ၣ်မ့ၢ်တဟါညါအံၤ မ့ၢ်တၢ်ဟ့ၣ်ဂံၢ်ဘါဒီးဟ့ၣ်သဆၣ်ထီၣ်သကိးပခံန့ၣ်လီၤ. မ်ယွၤဆိၣ်ဂ့ၤဘၣ်အကလုၢ်ကထါကိးထံၣ်ဒဲးန့ၣ်တက့ၢ်. တၢ်ဘျုး.